ခဲအံၤခဲအံၤ ပတဲဒ်န့ၣ်ဖျၢၣ်ဖျၢၣ် လၢဖျၢၣ်န့ၣ် ပှၤတဲဝဲအိၣ်တဂၤလီၤ. ဒီးအိၣ်ဘၣ်ခံဂၤ အိၣ်အိၣ်အိၣ်ဘျီဒီး ပၢ်တဲအီၤ ဖိခွါဧၢ, နဖိသၣ်ခွါထီၣ်လံ, နလဲၤဃုအီၤနမါယံၤသ့, နဘၣ်သံဘၣ်ဖီလံဝဲ ပှၤဃုအီၤမါပြးပြးပြးဒီး, တန့ၣ်ဒီးနအိၣ်အိၣ်ဒီးလဲၤဃုအီၤနမါယံၤ, တလိၣ်ဘၣ်ကီပဒဲမုၣ်ယံၤ. အဖိခွါတဲအီၤ ပၢ်ဒီး မ့ၢ်ဒ်န့ၣ်အီၤဒီး ပကလဲၤသု. ဒီးပၢ်ဒီး ဘၣ်လဲၤဃုမါန့ၣ် ဘၣ်မၤယလဲၣ်. ဖိခွါဒီး ပှၤလဲၤဃုအမါဒီဒူၣ်ဒီး ပှၤဟးအိၣ်ကိးမုၣ်ခိၣ်မုၣ်နီၤ ပှၤတဲဝဲကဲလဲၣ်ကဲလဲၣ်ဒီး, တလဲၤဒီး ဟးကနၣ်အီၤသ့, နလဲၤမ့ၢ်တဘူၣ်ဟးကနၣ်လံ ဖိအံၤပၢၢ်ဒီး, မ့ၢ်နံၣ်န့ၣ် နမ့ၢ်နၢ်ဟူအီၤဒီး တိၢ်နီၣ်ဃာ်ဘျီ နလဲၤအိၣ်ကိးမုၣ်နီၤဒီးတဲယဲန့ၣ်သ့. အီ တဲဝဲပၢ် မ့ၢ်ယဲန့ၣ်ဟီဒီး ထဲမ့ၢ် ဟါလီၤခီယကလဲၤလံ, ယကလဲၤဟးကနၣ်ဃုာ်ပှၤမုၣ်နီၤဖိသၣ်ခွါအိၣ်တကိးလီၤသးလံ, တၢ်ကတိၢ်နီၣ်ဃာ်လီၤ တၢ်ကလဲၤယမီၢ် တၢ်ကလဲၤတဲယဲ. ဘျီဒီးဟါလီၤခီလီၤဒီး မုၢ်ဟါလီၤလီၤ လဲၤမၤတၢ်လၢခိၣ်ဘၣ်က့ၤလီၤဒီး, ပၢ်ဒီးဖိခွါန့ၣ်တၢ်မၤတၢ်ဆူၣ်ယဲ, ဘျီဒီး ပှၤကဲးအီၤယဲဒၣ်, မုၣ်နီၤကဲးအီၤဒီဒူၣ်, အကစၢ်ကသ့ၣ်ညါလိာ်သးဘၣ်. ဒီးပၢ်မၢလဲၤလီၤဒီး ဝဲလဲၤ, ဟါလီၤခီလီၤ ဝဲဟးစၢ်ဝဲအံၤတဖျၢၣ်တဖျၢၣ် တနၢ်ဟူမုၣ်နီၤဖိသၣ်ခွါအိၣ်တကိးလီၤသးလဲၣ်. တၢ်ဝဲဖိသၣ်ခွါမုၣ်နီၤ မုၣ်နီၤဖိသၣ်ခွါအိၣ်ကိးသး ဝဲတဲအသီၣ်ဒိၣ်ဒိၣ်ဒီး ဘူးယဘၣ် တမ့ၢ်ယဘၣ် တဲကီတၢ်ကံကၢယဲ ဝဲတနၢ်ဟူဝဲယဘၣ်. အဝဲဟး ဟး ဟးလီၤဟးက့ၤ မုၢ်ဝါလီၤပၢ်ကးအဖိခွါ, နလဲၤနတံၤန့ၣ်ဂ့ၤ, နနၢ်ဟူဧါ, တံၤန့ၢ်ပှၤမုၣ်နီၤဧါ, မုၣ်နီၤဖိသၣ်ခွါအိၣ်တကိးသးနတံၤန့ၣ်ဧါ, အပၢ်ထံၣ်န့ၢ်ဘၣ်ဒီးဝဲ မၤဝဲတဟါဒီးဝဲ, မုၢ်ဝါထီၣ်ဘျီ, လဲၤဝဲဒၣ်ပၢ်ခံဂၤလဲၤကျီနီၣ်, ကျီကျီကျီနီၣ်လီၤဒီး ဟါလီၤခီလီၤဒီး ဝဲလဲၤဒီးလံနီၤ, အက့ၤတုၤလုၢ်တုၤလုၢ် နိဝံၤအီၣ်မ့ၤအီထံဝံၤလဲၤဒီးလံ, လဲၤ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  ဟးကနၣ်တဂၤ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  တနၢ်ဟူဒီး ဝဲဟးက့ၤဒီးလံနီၤ နၢ်ဟူဝဲဘၣ်, ထံၣ်န့ၢ်ဝဲနီၢ်ဂီၤ မုၣ်နီၤဖိသၣ်ခွါအိၣ်ကိး, ဟးက့ၤဒီးမုၢ်ဝါပၢ်ကးအဖိခွါ ကဲထီၣ်လံဧါ, အပၢ် ကဲထီၣ်ဘၣ်ဒီးတနၢ်ဟူလဲၣ် ဒီးမုၣ်နီၤဖိသၣ်ခွါအိၣ်ကိးသးတနၢ်ဟူ, မၤဂၤဟးဘၣ် လဲၤတဟးဒီးနၢ်ဟူန့ၣ်ဂၤ လီၤ, အိၣ်လီၤဒီးမုၢ်ဝါထီၣ်လီၤဒီး လဲၤကျီနီၣ်လၢဃုာ်လီၤ, ကျီနီၣ်ဟးက့ၤ အဝဲသးပှၢ်လၢပျၢၤဒၣ်မၤဃူမၤဃူ, လဲၤလီၤဒီး မၤဂၤတဟါလဲၤတၢ်တၢ်, လဲၤလဲၤလဲၤ ဝဲတတိၤန့ၣ်မုၣ်နီၤ ပှၤအိၣ်ကိးမ့ၢ်ဘၣ်လၢပှၤဒီမါဝၤခံဂၤအံၣ်လိာ်သး ပှၤထီၣ်ပှၢ်သီခံဂၤ, အဖဲယဲၢ်တသီလၢၤဘၣ်, အဖိအဒိၣ်နီၢ်ဂၤဒံးဘၣ်, လဲၤလီၤဒီးဝဲလဲၤ ဃါလီၤသးသီၣ်တၢ်န့ၣ် အဝဲကနၣ်ထံၣ်ဝဲဒီး အဖိခွါန့ၣ်တဲ အဝဲဒီမါဝၤအံၣ်လိာ်သးဒီး ဝဲနမၤလီၤတၢ်မုၢ်ဘၣ် ယကမၤဒၣ်နၤ, ဒီးနမၤမး အမၤဒ်တဲ အံၤန့ၣ်တဲဝဲ ယကတဲယနၤအီၤတဲဝဲ ခီမ့ၢ်လၢထီၣ်ပှၢ်ဒီးနၤန့ၣ်တဲဝဲ ဝံဘၣ်နထၢထါနီတဖျၢၣ်ဘၣ်နီၤတဲဝဲ နဘၣ်မၤကလီလၢ်တဂ့ၤ ဒီးယကယါတၢ်, အမၤအီၤဒ်ဟိးဒီးတၢ်အံၤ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  ဘၣ်ခီမ့ၢ်လၢထီၣ်ပှၢ်ဒီးနၤ တဝံဘၣ်နကုသ့ၣ်နီတဘိဘၣ်နီၤ နီတဖျၢၣ်ဘၣ်နီၤ နမၤနီၤ, နထံကုသ့ၣ်နီၤန့ၣ် ပှၤဝံဘၣ်ဘၣ်န့ၣ် ပှၤမါန့ၣ်ဝံဘၣ်ယဲတဝံဘၣ်ဘၣ်နီၤ, အမၤယကယါတၢ်တဲဝဲ ကန့ၣ်ကန့ၣ်တဲဝဲ, လီၤဒီး ပှၤဒီမါဝၤခံဂၤအံၣ်လိာ်သးဝံၤလီၤဒီး အဝဲဟဲက့ၤ, ဟဲက့ၤလီၤ, မုၢ်ဝါထီၣ်လီၤပၢ်ကးအဖိခွါ, ကဲထီၣ်လံဧါ, အလီၤတံၢ်လံဘၣ်, ကဲထီၣ်ကးနၤ, နၢ်ဟူနၢ်ဟူဘၣ်ဃဲတဲဝဲ, မ့ၢ်ဘၣ်လဲၤမၤဂၤတဟါဒ်ဘၣ်လဲၤအိၣ်ကိးမုၣ်နီၤလီၤ ဘၣ်စးထီၣ်လဲၤအိၣ်ကိးမုၣ်နီၤလီၤတဲဝဲ, ပှၤမုၣ်နီၤဖိသၣ်ခွါအိၣ်ကိးသး, ယနၢ်ဟူနံၤမးတဲဝဲ, လီၤလဲၣ် လဲၤကျီနီၣ်လၢဃုာ်ဝဲက့ၤဒီး အက့ၤလီၤလုၢ်ထံလုၢ်နိတၢ်ဟူဒီးနမုၢ်နခါမၤကဆှဲကဆှီသးကနၤ, လီၤလဲၤ လီၤကိး, လဲၤလီၤဒီးပှၤ, လဲၤဘၣ်ဒီးတကိးတဖိတဂၤခံဂၤယဲၢ်, လဲၤလီၤဒီး လဲၤထီၣ်အံၤလီၤ ပှၤထံၣ်ဒီးလီၤဒုးတၢ်ပှၤတီခွါဧၢ, ဟဲထီၣ်လံသ့ ကၠီတဲဝဲ ဟဲထီၣ်အိၣ်ကိး, ဟဲထီၣ်လုၢ်တၢ်ဒီးဟဲထီၣ်အူကလံၤသ့ ဝဲဝဲတဲညါတၢ်ဝဲဆ့ၣ်နီၤဝဲတဲတၢ်ပြးပြးပြးလီၤ ဝဲတဲဒီးကၠီဒီးန့ၣ်, တတဲဒၣ်, တဲ, ဝဲတဲတဲသ့ ပှၤတဲအီၤ, တဲလဲၣ်နတၢ်အံၤ, တဟဲအိၣ်ကိးပှၤဒီး နတပိၢ်နတတဲဒၣ်နထံၣ်နီၤအိၣ်ယဲန့ၣ်တဂၤဝဲတဲပှၤတကုနီၤဘၣ်, တၢ်တဲဝဲတဲ, လီၤအိၣ်ဝဲက့ၤ, ပှၤက့ၤလၢာ်လီၤဒီး အဝဲက့ၤယဲနၤ, ပှၤလဲၤဝဲသၢဟါပှဲၤထီၣ်နၤ အတကိးဖိဒိၣ်တကနၣ်ထံအပှၤတဂၤအံၤ, အတကိးဝဲခံဂၤကနၣ်ထံအပှၤတဂၤအံၤ လဲၤအိၣ်ကိးမုၣ်နီၤမ့ၢ်ပၢ်ဒီးပှၤဖိန့ၣ် တဲအီၤတဘူၣ်ဘၣ်ဘၣ်, ယတလဲၤဘၣ်လၢခံနံၤအကၢ်လဲၤဒၣ်, လၢခံနံၤအီၤ ဝဲလဲၤကွဲဂၤပှၤညီဝဲတလဲၤဂၤတနီၤ အဘၣ်လဲၤတၢ်လဲၤဂၤ, လဲၤလီၤဝဲထံၣ်ထီၣ်လီၤဝဲတဲဝဲကၠီ, ဟဲထီၣ်လံသ့, ဒ်မုၢ်လဲၤဝဲ, အဝဲလဲၤထီၣ်လၢပှၤဒိးလၢထံၣ်နီၤဝဲ ပှၤထၢၣ်ဖိပှၤသးပှၢ်မၤဝဲသးလၣ်ဒီး ပှၤဒိးခိၣ်ကဲဘုးလိာ်သးဂၤ, ပှၤသးပှၢ်လၢညါတ့ဒီး သုသ့ၣ်ညါတၢ်လီၤ. အဝဲဆ့ၣ်နီၤ ဆ့ၣ်နီၤကွၢ်ဒီးခီဒံခိၣ်ဃီ, ကွၢ်ဒီးတၢ်ပိာ်မုၣ်ဂၤန့ၣ် မဲာ်ခီခီ လီၤဒီး ပှၤတဲ ပှၤတဲတဲ တၢ်ပိာ်မုၣ်ဂၤန့ၣ် အမိၢ်ပၢ်တဲအီၤ, ကွၢ်ကွၢ်ပှၤတဂၤအံၤ မ့ၢ်ကတဲတၢ်ဝဲဂ့ၢ်တၢ်ကျိၤလၢအဂၤတမံၤမံၤ, အိၣ်ဒီးပှၤခိၣ်တဲဝဲတဘူၣ်ဘၣ်ဘၣ်, ဟ့ၣ်ဝဲန့ၣ်ဝဲ ဒီမါဝၤခံဂၤန့ၣ် က့ၤကနၣ်ဃုာ်လၢဒီးကိးန့ၣ် တၢ်ပိာ်ခွါကတဲ ယဖိမုၣ်ဒီး တၢ်ပိာ်ခွါခံဂၤကတဲလိာ်သးယလဲၣ် ကနၣ်ဝဲကကဲလိာ်သးယလဲၣ်, ပှၤသူၣ်ခုသးခုဒီး ပှၤဒိးဝဲမ့ၢ်မၤလၢပှၤမၤဒီး ကနၣ်ဒီး တၢ်မၤတၢ်ကနၣ်ဒီး ပှၤတထံၣ်အိၣ်ကိးမုၣ်ဒီး ဒီဘျီဝဲ ယဟဲအိၣ်ကိးဘၣ်ဝဲတဂၤဒီး ပှၤမိၢ်ပှၤပၢ်သးခုဝဲ, တၢ်ဝဲကဲဘၣ်ယဲ, ဘၣ်သူၣ်ဘၣ်သးဘၣ်ယဲ, လီၤဒီးတၢ်ပိာ်မုၣ်ဂၤန့ၣ် တဲအီၤကၠီဒီး တဲသ့ဒီး နဟဲအိၣ်ကိးတၢ်ဒီး ပှၤဒီးမ့ၢ်နဟဲခါနမိၢ်ပျဲကမၢနထူဟါ, နတဲတဘူၣ်ဘၣ်ဟါ, မ့ၢ်တဲန့ၣ် ဘၣ်ယိၣ်ထူကလီၤတဲာ်ဟါ, ယမ့ၢ်တဲဒုးဝဲဃိဒီး, ကၠီတဲသ့တဝဲ, တၢ်မ့ၢ်တဲတၢ်ဖးယံာ်ကီၢ်လံဒီး နတတဲ, ယမ့ၢ်တဲဒုး, တဲဟီ တၢ်ပိာ်မုၣ်ဂၤန့ၣ် တဲဟီကၠီ, လိၣ်သးနၢ်ဟူတတဲဖးယံာ်လံ, မ့ၢ်ဧါဝဲ, မ့ၢ်ဝဲသ့ဝဲ တၢ်ပိာ်မုၣ်ဂၤန့ၣ် တဲနဟဲအိၣ်ကိးပှၤဒီး ပအဲၣ်ဒိးလၢနကတဲဒီးပှၤဒီး, တၢ်မုၣ်ဂၤဒီး တၢ်တဲသ့ယဲ, ဝဲကွၢ်ဃီၤဝဲမ့ၢ် တၢ်ခီမ့ၢ်လၢထီၣ်ပှၢ်တနၤန့ၣ်လီၤ, ဝဲတဝံၤဝဲတနၢ်တၢ်နီတဘျီဘၣ် လၢယကယါလၢ, တၢ်ပိာ်မုၣ်ဂၤကၢက့ၤကံၣ်တကိးသၢဒီး, ဝဲကွၢ်တၢ်မုၣ်ဂၤက့ၤယံာ်တကိး ဝဲဒၣ်ကၢက့ၤတကွံာ်လၢတူၢ်က့ၤလီၤ, က့ၤလီၤ, က့ၤပြီပြီပြီ က့ၤတုၤလီၤ, က့ၤတုၤလီၤဒီး, ပှၤဘၣ်လၢဂီၤတၢ်က့ၤဒီး, ဝဲဒၣ်ပကွၢ်, အဝဲ ဘၣ်ဂီၢ်ဘၣ်ဂီၢ်န့ၣ်တဲဂ့ၤ ပှၤတၢ်ပိာ်မုၣ်အသးတဲလီၤ ဝဲတၢ်က့ၤယံာ်ဝဲန့ၣ်ဒီး ကိးပူၤဒီးတၢ်မဲာ်ဆှးသ့ဝဲ, ဘၣ်တဲတတဲလီၤ, တဲဝဲပၢ်ယတဲအီၤမး ယလဲၤတၢ်ယလဲၤဟးဂၤ ယလဲၤကနၣ်ဟုၣ်ဂၤ ပှၤတဲဝဲယဲန့ၣ်ဒီးတဝဲ, ဒီးယတဲဝဲတၢ်ပိာ်မုၣ်န့ၣ်တဲယဲန့ၣ်, တတဲလီၤဖးဒီး, ယတဲဝဲယဲမး, တခီမ့ၢ်လၢထီၣ်ပှၢ်ထီၣ်နၤန့ၣ်လီၤ ယတဝံၤဝဲတထၢထီၣ်နီတဘျီဘျီဘၣ် ယကယါလၢ တၢ်ပသူၣ်ဂဲၤဖိတဂၤတၢ်တဲအီၤဒ်န့ၣ်, လီၤပၢ်တဲကျီကျီတၢ်န့ၣ် လီၤအိၣ်ကၠိ